ဂီၤလၢအဂ့ၤ ဒီပုၢ်ဒီဝဲၢ်ခဲလၢာ်နီၤ, အစိကတၢၢ်မ့ၢ်ဧါ, ဖဲဝဲမ့ၢ်အဝဲပိာ်မုၣ်လၢဃိလၢဆၢကတီၢ်ခါန့ၣ် ပဘၣ်စံးထီၣ်ပတြၢၤကစၢ်ယွၤအဆိနီၤ, အဘၣ်မနုၤဃိလၢအဝဲပဘၣ်စံးထီၣ်ပတြၢၤကစၢ်ယွၤအဆိလဲၣ်နီၤ, ခီဖျိလၢမ့ၢ်အဝဲကစၢ်ယွၤတ့လီၤဘၣ်ကစၢ်ယွၤ မ့ၢ်ဧါ, ဒိးဆူၣ်ဒိးချ့ဘၣ် ကစၢ်ယွၤအပာ်ဘၣ်လၢပှၤမူဒံးအခါန့ၣ်, အဃိဒီးမ့ၢ်ပဘၣ်စံးထီၣ်ပတြၢၤ, ဘၣ်စံးထီၣ်ပတြၢၤကစၢ်ယွၤလီၤ. အဃိဒီးနီၤ, ဝဲတဂီၤညါအံၤန့ၣ် မ့ၢ်ဝဲဒၣ် အဝဲယအီၣ်ဒၣ်အဝဲကိၣ်တံၢ်နီၤ, အဝဲကိၣ်တံၢ်တခါအံၤနီၤ, ပှ့ၤဒိၣ်မးနီၤ, အံၤန့ၣ်ဝဲန့ၣ် အအိၣ်ဒၣ်မ့ၢ်ဃုဘိၣ်နွံဘိၣ်နီၤ, မ့ၢ်ဃိးဘိၣ်ယါန့ၣ်နီၤ, န့ၣ်လၢလၢဝဲ လၢလၢဝဲစ့ လၢလၢစ့ လၢလၢစ့ဝဲတီၤလီၤန့ၣ် ခွံဘးဘျဲၣ်, ခွံဘးဘျဲၣ်, ခွံဘးဘျဲၣ်လီၤတၢ်, ခွံဘးဘျဲၣ်လီၤတၢ်, ခွံဘးလၢမ့ၢ်ဝဲခွံခွံစဲးလီၤနီၤ, တၢ်ဝဲခွံဘးခွံစဲးလီၤ မ့ၢ်အဝဲ မ့ၢ်အဝဲ အဝဲနီၤဘၣ်ပာ်က့ၤလၢ အဝဲ 10 လီၤမ့ၢ်နီၤ. အဝဲကစၢ်ယွၤန့ၣ်မး လၢ ပှၤပှၤပှၤ ပယီၤတဲဝဲဒၣ် မ့ၢ်အဝဲ ကောင်းမကောင်း, အဝဲမ့မ့ၢ်လၢယိၤတဲဝဲဒၣ် အရၢမးနီၤ, မ့မ့ၢ်လၢဝဲပှၤကညီတဲဝဲဒၣ် ဝံၣ်ဒၣ်ညါနီၤ. ခဲအံၤ လၢန့ၣ်ဝဲ အဝဲယလဲၤသိးဝဲဒၣ် ယလဲၤသိးဝဲဒၣ် ပဲလၢ အဝဲ ပဲလၢအဝဲသကိးဆံၣ်တၢ်လၢဝဲတၢ်နၢမူနၢဆှီနီၤ, ခဲအံၤ စးမး စိၤယီၢ်လၢလီၤနီၤ, ဒီပုၢ်ဒီဝဲၢ် ယဲဒၣ်ဝဲ ယဲဒၣ် အဝဲ ယဲဒၣ်ဃ့ ယဲဒၣ်ဃ့ဝဲကညးဘၣ်သုနီၤ, ယဖိလဲၣ် ယဖိလဲၣ်မ့ၢ်အဝဲယပှ့ၤဒုးမ့ၢ်အဝဲဖးဒိၣ်ညါနီၤ, အဝဲအပှ့ၤဒုးဖးဒိၣ်ညါတၢ်မၤဒုး လၢလၢဝဲ အမဲာ်ညါတပၤန့ၣ် အဝဲအဖျါစ့နီၤ, လၢလၢဝဲ လၢလၢဝဲ ယအိၣ်ဝဲတပၤန့ၣ်မတၤ အဖျါမတၤဃၣ်ဃၣ်ဃၣ် အဖျါမတၤကဒုဒုနီၤ, ယဃ့ဝံ တၢ်ကၠိဘၣ်သုနီၤ, အဝဲ နာ်က့ဒုးမ့ၢ်အဝဲတဘၣ်နီတမံၤနီၤ, အဃိဒီးမ့ၢ်နီၤ, မ့ၢ်အဝဲ ယမၤ ယမၤ YouTube မ့ၢ်အဝဲ အဝဲတခါတခါအံၤ မ့ၢ်အဝဲ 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 ဖဲဂံၢ်ဘါသီနီၤ, အဝဲတဂၤတဂၤ ယၤစ့ၢ်ကီးမ့ၢ်အဝဲ အဝဲယမ့ၢ်ထံၣ်ဝဲဒၣ် အဝဲယပှၤကလုာ်ပှၤကညီနီၤ, အဝဲယဟ့ၣ်ဂံၢ်ဘါအီၤယလီၤနီၤ, မ့ၢ် မ့ၢ်ဝဲကၠီၤသူကၠီၤဝါ မ့ၢ်အဝဲ ယဝဲတသ့ၣ်ညါဘၣ်တၢ်မၤဒီး မ့ၢ် ခီဖျိလၢလၢမ့ၢ်အဝဲ ခီဖျိလၢလၢမ့ၢ်အဝဲ ပမ့ၢ်ဝဲဒၣ် ပှၤကညီတကလုာ်အဃိနီၤ, မ့ၢ်အဝဲ အဝဲပဘၣ်ဟ့ၣ်ဂံၢ်ဘါလိာ်သးနီၤ, မ့ၢ်အဝဲပဘၣ်မၤစၢၤလိာ်သး, မ့ၢ်အဝဲပဘၣ်အဲၣ်လီၤကွံလိာ်သး, မ့ၢ် ခီဖျိလၢမ့ၢ်အဝဲ ပိာ်မုၣ်လၢခိၣ်ချၢခံ အဆၢကတီၢ်ခါနီၤ, မ့ၢ်အဝဲတၢ် မ့ၢ်အဝဲတၢ် အဝဲတစိၢ်တၢ်လီၤလီၤ, မ့ၢ် နၤယၤပှၤမ့ၢ်အဝဲ ပမ့ၢ်သံန့ၣ် မ့ၢ်အဝဲ မ့ၢ်အဝဲ မ့ၢ်အဝဲပကဲထီၣ်ဝဲဒၣ် မ့ၢ်အဝဲတၢ်အုၣ်တကျီ, မ့ၢ် နာ်က့န့ၣ် မ့ၢ်အဝဲပသးသမူတဖျၢၣ်န့ၣ် မ့ၢ်အဝဲကစၢ်ယွၤ အထုးန့ၢ်ဝဲဒၣ်န့ၣ်နီၤ, အဝဲကစၢ်ယွၤဟံး အဝဲ မ့ၢ်အဝဲ မ့ၢ်အဝဲ ကစၢ်ယွၤဟံးန့ၢ် မ့ၢ်အဝဲ မ့ၢ်အဝဲပသးသမူ မ့ၢ် အဃိဒီး မ့ၢ် အဝဲ မ့ၢ်အဝဲ ပိာ်မုၣ်လၢ ပိာ်မုၣ်လၢ ပိာ်မုၣ်လၢဆၢကတီၢ်န့ၣ် မ့ၢ်အဝဲပဘၣ်ပှၤလၢဃၢၤ မ့ၢ် မ့ၢ်အဝဲကစၢ်တဲဝဲဒၣ် ပှၤသံန့ၣ် ဒ်သိးဝဲ မ့ၢ်အဝဲပှၤမံလီၤ. ဘၣ်ဆၣ်န့ၣ်မ့ၢ်အဝဲ သးသမူတဖျၢၣ်န့ၣ် မ့ၢ်အဝဲ ကစၢ်ယွၤ ကစၢ်ယွၤဝဲထိၣ်န့ၢ်ကဒါလံ. အဃိဒီးမ့ၢ်အဝဲ ပိာ်မုၣ်လၢကရံ ဆၢကတီၢ် မ့ၢ်အဝဲ ပဘၣ်စံးထီၣ်ပတြၢၤတဖၣ် မ့ၢ်အဝဲ ပဘၣ်ပှၤလၢဃၢၤ မ့ၢ်အဝဲ မၤစၢၤ မ့ၢ်ပှၤလၢခိၣ်ဃၢၤမ့ၢ်သ့န့ၣ် မၤစၢၤမ့ၢ်နီၤ, မ့ၢ်အဝဲခံမံၤတမံၤ ဒ်သိးလၢမ့ၢ်အဝဲပပှၤကလုာ်မ့ၢ် အမ့ၢ်ဘၣ် မ့ၢ်အဝဲတၢ်ကီတၢ်ခဲ အမ့ၢ်ထံၣ်ဝဲဒၣ် မ့ၢ် ဒ်သိး မ့ၢ်အဝဲတၢ်ကီတၢ်ခဲလၢအဟဲဘၣ်သ့ၣ်တဖၣ် မ့ၢ်နၤယၤပှၤ မ့ၢ်သ့ခဲလၢာ် မ့ၢ်အဝဲ ပဘၣ်မၤစၢၤ မ့ၢ်အဝဲပပှၤဂီၢ်မုၢ်လီၤ. အဃိဒီးမ့ၢ်လၢဝဲတဂီၤညါမ့ၢ် အဝဲတဂီၤညါနီၤ, မ်ယွၤဆိၣ်ဂ့ၤဘၣ်ယပှၤကလုာ်ပှၤကညီ အိၣ်ယံၤမ့ၢ်ယ မ်ယွၤဆိၣ်ဂ့ၤဘၣ် ယၤခါဆူညါ ဒ်သိး ယအဝဲကမ့ၢ်ပှၤလၢလုၢ်ဒိၣ်ပှ့ၤဒိၣ် ယၤန့ၣ် ယမ့ၢ်ဝဲ ယမ့ၢ်ဝဲတဲဝဲတတီန့ၣ်နီၤ, ယနီၢ်ဆံးခါန့ၣ် ယၤန့ၣ် ယဖိသၣ်ကဲထီၣ်သးဒ်သိး မ့ၢ်အဝဲပှၤမံသၣ်ဖျါ ဒ်သိးမ့ၢ်အဝဲဝၤ ဒ်သိးဝၤ မ့ၢ်ဒ်သိးဝဲပတီၢ်အိၣ်ယံၤမး မ့ၢ်အဝဲဖဲကြၢးမ့ၢ် အနာ်က့န့ၣ် အဝဲခီ နာ်က့န့ၣ် မ့ၢ်ဒ်သိးလၢခီဖျိလၢအဝဲတၢ်လၢတပှဲၤတအိၣ်အဃိဒီး မ့ၢ်အဝဲတဘၣ်တမံၤ မ့ၢ်အဝဲကစၢ်ယွၤဟ့ၣ်ယၤ အဝဲတၢ်လၢတၢ်န့ၣ် မ့ၢ်အဝဲ ယစံးဘျုးကစၢ်ယွၤလီၤနီၤ, မ့ၢ်အဝဲတဘၣ်တမံၤနီၤ, အဃိဒီး မ့ၢ်အဝဲပဘၣ်အိၣ်မူလၢအဂ့ၤကတၢၢ်လီၤ. အဝဲပိာ်မုၣ်လၢကလုၢ်ဆၢကတီၢ်န့ၣ် ပအိၣ်မူဝဲဒၣ် အဝဲတၢ်စူၢ်တၢ်လီၤလီၤ. Okay, bye bye.